ဟါလၢအဂ့ၤ, ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. အၤမ့ၣ်. အါတက့ၢ် ပဝဲပှၤဘျၢထံဒီး ပတသ့မးအၤမ့ၣ်. ယလဲၤဘါယွၤလၢ AG တၢ်ဘါယွၤသရိာ်တကး, ယဘါထုကဖၣ် အပၢ်တၢ်န့ၣ်မၤအၤမ့ၣ်ဒီး ပှၤတဖု မၤအၤမ့ၣ်ခု, ဒီးလၢခံဒီး ယကွၢ်က့ၤ, အဝဲန့ၣ်မ့ၢ်တၢ်လၢအကြၢးဘၣ်ကစီဒီ, ဘၣ်လၢစပမ့ၢ်ဖးကွၢ်ဖဲလံာ်ယဲၢ်မိၤၡ့အဆၢဒိၣ် 27, လံာ်ယဲၢ်မိၤၡ့အဆၢဒိၣ် 27 ဖဲန့ၣ်ပကထံၣ်ဝဲ ဘၣ်ဃးဒီးတၢ်ဆိၣ်အၢတခါ, ပှၤလၢအမၤတၢ်ဒ်န့ၣ် ကဘၣ်ဆိၣ်အၢလီၤ. ဖဲန့ၣ်ပှၤကိးဂၤဒဲးဘၣ်မၤအၤမ့ၣ်. အိၣ်အဘီတစှၤဘၣ်. မ့ၢ်တဲဝဲတခါတခါတခါန့ၣ် ပှၤဘၣ်မၤအၤမ့ၣ်ခဲလၢာ်. ဒ်န့ၣ်အသိးန့ၣ် ပကြၢးမၤစ့ၢ်ကီးအၤမ့ၣ် ဖဲပတဲလၢ မ်သုဘၣ်ဆိၣ်ဂ့ၤတက့ၢ်. အၤမ့ၣ်. အန့ၣ်မ့ၢ်တၢ်လၢ ပဟ့ၣ်ဘါလိာ်ပသးလၢမုၢ်ဟါနၣ်ရံၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤလၢအဟဲလၢယွၤအမံၤမ်ဘၣ်တၢ်ဆိၣ်ဂ့ၤတက့ၢ်. အၤမ့ၣ်. မုၢ်ဟါနၣ်ရံၣ်န့ၣ် လံာ်စီဆှံနဃ့မယၤ အဆၢဒိၣ် 8 အဆၢဖိ 10, ကစၢ်ယွၤတၢ်သူၣ်ခုသးခုန့ၣ်မ့ၢ်ပဂံၢ်ပဘါလီၤ. ပဟဲအိၣ်ဖျဲၣ်ထီၣ်လၢဟီၣ်ခိၣ်တဘ့ၣ်ချၢန့ၣ် ပအိၣ်ဖျဲၣ်လီၤ, တဘျီဃီပဟီၣ်လီၤ. ပှၤကူၣ်ဘၣ်ကူၣ်သ့တဲဝဲဒ်အံၤ, ပှၤဖိသၣ်အိၣ်ဖျဲၣ်ထီၣ်န့ၣ် ပှၤတနီၤတဲဝဲဒ်သိး မူဂၤတမူဂၤန့ၣ် ပှၤဘၣ်တီၢ်, အနမ့ၢ်တီၢ်န့ၣ်ဒီး အဝဲ မ့ၢ်ဟီၣ်န့ၣ် ပှၤန့ၣ်မူ ဒီးပတဲ အိၣ်ဖျဲၣ်လီၤဒီးနံၤမး, အကလုာ်မ့ၢ်သီၣ်ဒီးပှၤမူလီၤန့ၣ် အခီပညီန့ၣ်, ဘၣ်ဆၣ်ဒီးန့ၣ် ဟဲအိၣ်ဖျဲၣ်ထီၣ်တဘျီန့ၣ် ပှၤဟီၣ်လီၤန့ၣ်, ဘၣ်မနုၤဃိ ပှၤဖိသၣ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢဘၣ်ဟီၣ်လဲၣ်. ဝဲန့ၣ်မ့ၢ်တၢ်ဂ့ၢ်ဖးဒိၣ်ဒီးတၢ်ဆိကမိၣ်ဖးဒိၣ်, ဒီးလၢခံန့ၣ် အဖြေ အဆၢန့ၣ်ဟဲဝဲဒ်အံၤ, အဝဲအိၣ်လၢအမိၢ်အဒၢလီၢ်ပူၤန့ၣ် အိၣ်ဘၣ်ဝဲလိၤလိၤဆိဆိ, အမိၢ်သးန့ၢ်အီၤကလံၤ, အိၣ်လၢအမိၢ်ဒၢလီၢ်ပူၤန့ၣ် ထံန့ၣ် တလိၣ်ကၤဆ့ကၤ, အဝဲန့ၣ်အပူၤဆ့ၣ်အဘၣ်လီၤ. အဝဲအိၣ်ဖျဲၣ်ထီၣ်တဘျီဃီန့ၣ် တဲဝဲ, လၢအဂီၢ်န့ၣ် တၢ်ခဲလၢာ်ခဲဆ့ ဆီတလဲ, ဒီးတၢ်လၢအဆီတလဲအသးခဲလၢာ်ခဲဆ့န့ၣ် တဘျီဘျီန့ၣ် တမ့ၢ်တၢ်လၢအဂ့ၤလၢအဂီၢ်ဘၣ်. လၢတၢ်န့ၣ်အဃိန့ၣ် အဝဲကသူၣ်ခုသးခုကနံၤန့ၣ် နံၤဝဲတကဲဘၣ်. ဟဲဟးထီၣ်လၢအမိၢ်အဘၢပူၤတဘျီဃီန့ၣ် ဟီၣ်လီၤ. လၢတၢ်န့ၣ်အဃိသတးဒီး ပအိၣ်လၢဟီၣ်ခိၣ်ချၢန့ၣ် ပှၤကိးအမံၤလၢဟီၣ်ခိၣ်, ပှၤမ့ၢ်ကိးအမံၤလၢနံၤခိၣ်ဒုးကနံၤဝဲစ့ၢ်ကီး, ဘၣ်ဆၣ်ဒီး ခဲမ့ၢ်တၢ်လၢပတဲဟီၣ်ခိၣ်အဃိသတး ဟဲလီၤဒီးဟီၣ်လီၤ. လံာ်ယိၤဘးအဆၢဒိၣ် 5 အဆၢဖိ 7, ပှၤဟီၣ်ခိၣ်ဖျိ, ပှၤဟီၣ်ခိၣ်ဖျိအတၢ်အိၣ်မူ, အဝဲဒိလီၤဝဲဒ်အံၤ, ပမ့ၢ်ဃိလီၤမ့ၣ်အူန့ၣ်ဒီး မ့ၣ်အူကဖးသ့ၣ်တဖၣ်ထီၣ်လၢတၢ်ဖီခိၣ်လီၤဒီး, အဝဲန့ၣ်မ့ၢ်တၢ်လၢသဘာဝမး. ပဃိလီၤမ့ၣ်အူတဘျီန့ၣ် မ့ၣ်အူကဖးထီၣ်လၢတၢ်ဖီခိၣ်အသိးန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးဒီးကကွၢ်ဆၢၣ်မဲာ် တၢ်ကီတၢ်ခဲအဂီၢ်န့ၣ် ဟဲအိၣ်ဖျဲၣ်ထီၣ်လီၤ. လၢပယီၤကျိာ်တဲဝဲဒ်, မီးပွားတို့သည် အထက်သို့ ပျံတက်သည်နှင့်အတူ လူသည် ဒုက္ခ၌ ကျင်လည်ခြင်းငှာ မွေးဖွား၏။ ဖဲအိၣ်ဖျဲၣ်လၢဟီၣ်ခိၣ်ချၢန့ၣ် မ့ၢ်ဒ်သိးဒီးပကကွၢ်ဆၢၣ်မဲာ် တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်လီၤ. လံာ်ယိၤဘးအဆၢဒိၣ် 14 အဆၢဖိ 1 တဲဝဲဒ်, ပှၤအိၣ်ဖျဲၣ်လၢအပိာ်မုၣ်န့ၣ် အိၣ်ဝဲစှၤနံၤစှၤသီဒီးဘၣ်ကွၢ်ဆၢၣ်မဲာ်ဒီး တၢ်ဒဲးဘးလီၤ. တၢ်ကီတၢ်ခဲလီၤ. လူသည် မိန်းမဖွားသောသူဖြစ်သဖြင့် အသက်တို၍ ဒုက္ခနှင့်ပြည့်စုံ၏။ အဃိသတးတနံၤညါပတၢ်အိၣ်မူလၢဟီၣ်ခိၣ်ချၢန့ၣ် စးထီၣ်လၢပအိၣ်ဖျဲၣ် တုၤလၢပသံတစုန့ၣ် ပထံၣ်ဘၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်, ပှၤဖိသၣ်လၢဟဲထီၣ်လၢအမိၢ်အဖၢပူၤတဘျီဃီန့ၣ် ကကွၢ်ဆၢၣ်မဲာ်တၢ်ဝဲလီၤန့ၣ်, လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ် စးထီၣ်ဒီးအတၢ်အိၣ်မူလၢတၢ်ဟီၣ်တၢ်ယၢၤန့ၣ်လီၤ. ဘၣ်ဆၣ်ဒီးကစၢ်ယွၤန့ၣ်တဲဝဲဒ်အံၤ, ကစၢ်ယွၤန့ၣ် အဲၣ်ဒိးလၢပသူၣ်ခုသးခု, အဲၣ်ဒိးဟ့ၣ်ပှၤတၢ်သူၣ်ခုသးခု, မ့ၢ်ကပသးဝံၣ်တၢ်သးဝံၣ်န့ၣ်, ယ့ၣ်ၡူးပတၢ်သးခု, ပထံထီၣ်ပတၢ်ကပီၤဟီၣ်ခိၣ်တၢ်မုာ် တမုာ်ပှၤလၢၤဘၣ်, နမ့ၢ်ပတၢ်မုၢ်လၢ်. တၢ်လၢပအဲၣ်ဒိးတဲန့ၣ်, တၢ်သးခုန့ၣ်အိၣ်ဒၣ်လၢကစၢ်ယွၤအပူၤလီၤ. ဒီးတၢ်သးခုလၢကစၢ်ယွၤအပူၤန့ၣ်မ့ၢ်ပဂံၢ်ပဘါလီၤ. ဟီၣ်ခိၣ်တဖျၢၣ်မ့ၢ်ကီမ့ၢ်ခဲမ့ၢ်အၢမ့ၢ်သီမ့ၢ်နးမ့ၢ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ်ဒီး သူၣ်ခုသးခုတက့ၢ်, ဘၣ်ဆၣ်ဒီး သးခုလၢကစၢ်အပူၤတက့ၢ်. ဖံလံးပံးအဆၢဒိၣ် 4 ဆၢဖိ 4, သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီး သးခုတက့ၢ်. တၢ်လၢပအဲၣ်ဒိးတဲ သးခု, ယစံးကဒီးသးခု. လံာ်ရိမ့ၤအဆၢဒိၣ် 12 အဆၢဖိ 15, သးခုဃုာ်ဒီးပှၤလၢအသးခုသ့ၣ်တဖၣ်တက့ၢ်. ယဲဒုးအါတက့ၢ် ယမၤလိတၢ်အဝဲန့ၣ်, တဘျီဘျီန့ၣ် ပှၤမ့ၢ်သးခု ပသးခုတကဲဘၣ်. ပှၤမ့ၢ်မၤန့ၢ်ပှၤတၢ်အဲၣ်တီ ယဲယသးခု, ပှၤတဂၤအံၤဒုး မၤန့ၢ်တၢ်အဲၣ်တီလံ, သူၣ်ခုသးခု ပသးခုစၢၤအီၤ, လၢတၢ်အိၣ်ဖှိၣ်ပူၤန့ၣ်အိၣ်တဂၤ, အဝဲပာ်တၢ်အဲၣ်တီ အိၣ်နွံနံၣ်ဃိးနံၣ်, မိၢ်ပၢ်တဘၣ်သးဒီး အဝဲဟဲတဲယၤ, သရၣ်ဧၢ, ပအဲၣ်ဒိးဟံးနံၤလီၤပသးလံ, မိၢ်ပၢ်ခံခီတဘၣ်သးဝဲ, ဒီးယဲအံၤန့ၣ် ပှၤအဲၣ်လိာ်သးန့ၣ် ယအဲၣ်ဒိးလၢပှၤမၤန့ၢ်လိာ်သးလီၤ. ယတၢ်ဘၣ်တဘၣ်တသ့ၣ်ညါဘၣ်. ယတဲမုၢ်တၢ်န့ၣ် သုတၢ်ဝဲန့ၣ် ကျဲကအိၣ်တ့ၢ်ဧါတခါလီၤ. ဘၣ်ဆၣ်န့ၣ်ဒုး တမ့ၢ်လၢတၢ်အၢအဂီၢ်တဂ့ၤ. ဒီးပှၤတနီၤနီၤဟ့ၣ်ကူၣ်အီၤလၢအဝဲမ့ၢ်သ့ၣ်ကဃ့ၢ်စိာ်လိာ်သးနၤ, ဒီးယတဲသုတၢ်တဘၣ်, ခီဖျိလၢသုမိၢ်သုပၢ်တဘၣ်သးအဃိန့ၣ်ဒီး သုအဲၣ်လိာ်သုသးအဃိန့ၣ်ဒီး ပအဲၣ်ဒိးလၢသုန့ၢ်ဘၣ်ကစီဒီဘၣ်ဆၣ်ဒီး သုတလဲၤလၢတၢ်အၢတၢ်သီအကျဲတဂ့ၤ. မ့ၢ်တခီလဲၤပိာ်လိာ်သးသုခံဒီး လဲၤကိးသုသကိးခံဂၤသၢဂၤဒီး သရၣ်လၢအဖျီသုသ့အိၣ် ဖဲတီအူဒုးပှၤဖျီသုတသ့ဘၣ်. ဘၣ်မနုၤလဲၣ်စိန့ၣ် ပအိၣ်ဒီး ပသ့ၣ်ညါသ့ၣ်ခီခံကပၤယၤခီ ပမဲာ်ကိၢ်နါကိၢ်, လဲၤလၢန့ၣ် အဝဲန့ၣ်ပှၤဖျီသုသ့, ဒီးလၢအဝဲမ့ၢ်သ့ၣ်ကလဲၤ ယၤဆဲးန့ၢ်အီၤ phone ဒံး, ပဖိခံဂၤအဲၣ်ဒိးဖျီသး, တၢ်အိၣ်ဒံးတၢ်ကီတၢ်ခဲ, အဝဲစး မ့ၢ်တဟဲလဲၣ်ဟဲလဲၣ် ဖျီန့ၢ်အီၤသ့ ဒီးအဝဲမ့ၢ်သ့ၣ်သကိးခံဂၤလဲၤဖျီသး, သူၣ်ခုသးခုပသးခုစၢၤ, အမိၢ်ပၢ်ရမ့ၢ်သးခုတသးခုတသ့ၣ်ညါဘၣ်. ဘၣ်ဆၣ်ဒီး အဝဲမ့ၢ်သ့ၣ်အိၣ်ယံာ်လီၤယံာ်လီၤဒီး အဝဲမ့ၢ်သ့ၣ်စ့ၢ်ကီး ပတဲဘၣ်လၢ သူၣ်ခုသးခုဘၣ်, ဒီးအမိၢ်ပၢ်ခံခီယၢ်ဘၣ်စ့ၢ်ကီးန့ၣ် လၢကစၢ်ယွၤအဘျုးအဖှိၣ်အဃိန့ၣ်ဒီး နၢ်ပၢၢ်စၢၤအီၤဒီးသူၣ်ခုသးခုဘၣ်ကစီဒီ, ဒီးအဝဲန့ၣ်ဒီး ယတဲဒ်မး ပသးခုဃုာ်ဒီးပှၤလၢအသးခု သ့ဝဲ, ဖဲအဝဲသ့ၣ်တဖၣ်အိၣ်ဒီး အတၢ်ဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိန့ၣ်လီၤ. လံာ် ပှၤစံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 14, စံၣ်တဲၤတဲလီၤတၢ်အဆၢဒိၣ် 17 အဆၢဖိ 14, ဖဲပဘၣ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် သူၣ်ခုသးခုတက့ၢ်. ဖဲပဘၣ်ကီဘၣ်ခဲအဆၢကတီၢ်န့ၣ် ကွၢ်ထံဆိကမိၣ်တက့ၢ်. အဂ့ၢ်ဒ်အံၤန့ၣ် မ့ၢ်ဒ်သိးဒီးပကနၢ်ပၢၢ်တၢ်လၢအကဟဲခီဖျိဆူညါန့ၣ် ကစၢ်ယွၤဟ့ၣ်တၢ်ခွဲးတၢ်ယာ်လၢ တၢ်ဆိၣ်ဂ့ၤဆိၣ်ဝါဒီးတၢ်ကီတၢ်ခဲခံခါလီၢ်လီၤ. လၢပယီၤကျိာ်တဲ ကောင်းစားသည့်ကာလ၌ ဝမ်းမြောက်ပါ, ဆင်းရဲသည့်ကာလမှာ ဆင်ခြင်ပါ. လူသည် မိမိနောက်မှ ဖြစ်လတံ့သောအရာတို့ကို သိမည်အကြောင်း ဘုရားသခင်သည် ကောင်းစားခြင်းနှင့် ဆင်းရဲခြင်းကိုလည်း အလှည့်လှည့်ပေးတော်မူ၏. ပအိၣ်ဒီးပတၢ်ကွၢ်ဆၢၣ်မဲာ်ဒ်န့ၣ်အသိးသ့ၣ်တဖၣ်မး, လၢတၢ်န့ၣ်အဃိန့ၣ်ဒီး တမ့ၢ်ထဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ်, မ့မ့ၢ်ဒီးတၢ်ဆိၣ်ဂ့ၤဆိၣ်ဝါဒီးတၢ်သူၣ်ခုသးခုသ့ၣ်တဖၣ်အိၣ်, လၢတၢ်န့ၣ်အဃိန့ၣ် လၢတၢ်သူၣ်ခုသးခုအပူၤန့ၣ် သးခုတက့ၢ်, သးခုဃုာ်ဒီးပှၤလၢအသးခုတက့ၢ်. စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 18, တနံၤညါအံၤ တၢ်အီၣ်ဘၣ်အီဘၣ်မ့ၢ်ဂ့ၤ, တၢ်လၢပကွၢ်အီၤလၢမုၢ်ဖီလာ်ခဲလၢာ်ခဲဆ့, ဒီးတၢ်လၢပဂုာ်ကျဲးစၢးဒီးပမၤန့ၢ်ဘၣ်ခဲလၢာ်ခဲဆ့, အန့ၣ်မ့ၢ်တၢ်ဒၣ်ဟဲခီဖျိလၢကစၢ်ယွၤလၢပကသူၣ်ခုသးခုအဂီၢ်လီၤဒဲး. အဃိသတးဒီးတနံၤညါအံၤန့ၣ် ပဂုာ်ကျဲးစၢးဒ်သိးပကဖျိတၢ်ဒိးစဲး, ဒီးပဖျိတၢ်ဒိးစဲး, ဒီးပဖျိအဃိသတးဒီး ပသူၣ်ခုသးခုဘၣ်. ဒီးပဝဲစ့ၢ်ကီးန့ၣ် ပဖိပလံၤဒီးမ့ၢ်ဒိးစဲးဒီး မ့ၢ်ဖျိဒီးပသူၣ်ခုသးခုစ့ၢ်ကီးစၢၤအီၤ, လၢတၢ်သူၣ်ခုသးခုအပူၤ မ့ၢ်ဖျိသးဒီး ပလဲၤအိးထီၣ်ညၣ် ဒီးပသူၣ်ခုသးခုစၢၤအီၤ, မ့ၢ်ထီၣ်တလိၣ်လိာ်သးဒီး ပလဲၤထီၣ်တလိၣ်န့ၢ်အီၤဒီး ပသူၣ်ခုသးခု စၢၤလၢအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးဒဲး, သးခုလၢကစၢ်အပူၤတက့ၢ်, တဘၣ်သးခုလၢတၢ်သ့ၣ်တဖၣ်အံၤအပူၤတဂ့ၤဒဲး. တၢ်သ့ၣ်တဖၣ်န့ၣ်မနုၤလဲၣ်ဆိုတော့ ကတိၤဒိ အဆၢဒိၣ် 31 အဆၢဖိ 3, သုတဟ့ၣ်သုဂံၢ်သုဘါလၢပိာ်မုၣ်န့ၣ်တဂ့ၤ. လၢပယီၤကျိာ်တဲဝဲဒ် သင့်ရဲ့ အစွမ်းသတ္တိကို မိန်းမတို့အား မပေးနှင့်။ ရှင်ဘုရင်တို့ကို ဖျက်ဆီးတတ်သောအရာ၌ သင့်အကျင့်အကြံ အပြုအမူတို့ကို မအပ်နှင့်။ အဃိန့ၣ် ပသုတသူၣ်ခုသးခုလၢတၢ်ဘၣ်ထွဲဒီး ပိာ်မုၣ်ပိာ်မၢၤသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ်အဲၣ်ဒိးသးခုအဃိန့ၣ် ဟးမၤသူၣ်ခုသးခုသးလၢ ပိာ်မုၣ်ပိာ်မၢၤသ့ၣ်တဖၣ်, အန့ၣ်တမ့ၢ်တၢ်လၢအဒုးသးခုပှၤဘၣ်. ကတိၤဒိ အဆၢဒိၣ် 31 အဆၢဖိ 4, သုတမၤသူၣ်ခုသးခုသုသးလၢ တၢ်အီမူၤအီၣ်ဘှီၣ် စပံးထံဒီးသံၣ်ဧိၤမ့ၤဧိၤန့ၣ်တဂ့ၤ. ပှၤတဲဝဲဒ်အံၤ, ပအဲၣ်ဒိးသူၣ်ခုသးခုအဃိန့ၣ် ပအိတၢ်လီၤ. လံာ်ကတိၤဒိ 31 အဆၢဖိ 4 ဒီး 5, ပှၤဝဲသ့ၣ်တဖၣ်န့ၣ် မ့ၢ်ပှၤလၢအကဟးဂီၤ, ဟ့ၣ်ဧိၤသံၣ်ဧိၤမ့ၤဧိၤလၢပှၤလၢအသးဟးဂီၤ, ပှၤလၢအဘူၣ်ကဟးဂီၤသ့ၣ်တဖၣ်. အဃိသတးဒီးတနံၤညါအံၤ ပသူၣ်ခုသးခုန့ၣ် သုတသူၣ်ခုသးခုလၢ သံၣ်ဧိၤဂာ်ဧိၤ ဒီးတၢ်အီမူၤအီဘှီၣ်ပူၤတဂ့ၤ. သုတသူၣ်ခုသးခုလၢ ပှၤတၢ်တဂ့ၤ. 1 စီၤပၤအဆၢဒိၣ် 21 အဆၢဖိ 4, 1 စီၤပၤအဆၢဒိၣ် 21 အဆၢဖိ 4, အဝဲန့ၣ်မ့ၢ်စီၤပၤအၤဃၣ်, အဝဲသးလီစီနါဘိအစပံးလီၢ်တခါန့ၣ် မံတန့ၢ်အီၤတန့ၢ်ဘၣ်. လၢခံအမါတဂၤန့ၣ်ဒီး မၤသံကွံာ်စီၤနါဘိဝံၤဒီး ဟ့ၣ်က့ၤအဝၤလၢပှၤစပံးလီၢ်တခါန့ၣ်, အိ စီၤပၤအၤဃၣ်သူၣ်ခုသးခုမးလၢအမၤန့ၢ်ကလီပှၤတၢ်. အဝဲန့ၣ်တမ့ၢ်တၢ်သးခုလၢပဘၣ်သးခုဘၣ်. ကစၢ်ယွၤမၢပသးခုန့ၣ်တမ့ၢ်တၢ်ဒ်န့ၣ်အစါသ့ၣ်တဖၣ်ဘၣ်. မ့မ့ၢ်တခီန့ၣ် သးခုလၢကစၢ်အပူၤ, သးခုလၢတၢ်မ့ၢ်တၢ်တီ, အဝဲန့ၣ်မ့ၢ်တၢ်လၢကစၢ်ယွၤမၢပသးခုန့ၣ်လီၤ. လံာ်ရိမ့ၤ အဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. တနံၤညါအံၤ ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ်, ပအိၣ်ဒီးတၢ်သူၣ်အုးသးအုးထဲလဲၣ်ထဲလဲၣ်, ပတမ့ၢ်ပှၤလၢအတၢ်မုၢ်လၢ်သ့ၣ်တဖၣ်တအိၣ်အဃိဒီး ပသုတသးအုးတဂ့ၤ. သးခုလၢပအိၣ်ဒီးပတၢ်မုၢ်လၢ် လၢကစၢ်ယွၤဟ့ၣ်န့ၢ်သါပှၤအဃိန့ၣ်တက့ၢ်. လံာ် 1 သ့းစၤလနံ အဆၢဒိၣ် 4 အဆၢဖိ 13, သုတသူၣ်အုးသးအုးဒ်သိးပှၤလၢအတၢ်မုၢ်လၢ်သ့ၣ်တဖၣ်တအိၣ်န့ၣ်တဂ့ၤ. မျှော်လင့်ခြင်းမရှိသောသူများ ဝမ်းနည်းသကဲ့သို့ ဝမ်းမနည်းပါနှင့်. တနံၤညါအံၤန့ၣ် ပအိၣ်လၢဟီၣ်ခိၣ်ချၢ ပအိၣ်ဒီးတၢ်ကီတၢ်ခဲ ဒၣ်ကယၢၢ်, ပအိၣ်ဒီးပတၢ်မုၢ်လၢ်လၢကစၢ်ယွၤအအိၣ်, လၢကစၢ်ယွၤဟ့ၣ်န့ၢ်သါပှၤတၢ်သူၣ်ခုသးခုန့ၣ်လီၤ. လံာ်မၤတၢ် အဆၢဒိၣ် 16 အဆၢဖိ 25 ဒီး 26, စီၤပီလူးဒီးစီၤစံလၤ, တၢ်ကွၢ်ဆၢၣ်မဲာ် တၢ်နးတၢ်ဖှီၣ် တၢ်ဒိတၢ်တီၢ် တၢ်ဆၢတၢ်ဝ့ၤလၢဃိာ်ပူၤဘၣ်ဆၣ်ဒီး လၢဖးဖီမုၢ်တကွၢ်မုၢ် စံးထီၣ်ပတြၢၤကစၢ်ယွၤ. လံာ်မၤတၢ် အဆၢဒိၣ် 16 အဆၢဖိ 26 တဲဝဲဒ်အံၤ, ထိုခဏခြင်းတွင် မြေကြီးသည် ပြင်းစွာလှုပ်သောကြောင့် ထောင်ခြေရင်းလည်း လှုပ်ရှား၏။ တံခါးရှိသမျှ ချက်ခြင်းပွင့်၍ လူအပေါင်းတို့သည် နှောင်ဖွဲ့ခြင်းနှင့် လွတ်ကြ၏။ တနံၤညါတၢ်စၢဃာ်ပှၤလၢတၢ်အမံၤ တၢ်အၢတၢ်သီသ့ၣ်တဖၣ်, ဘၣ်ဆၣ်ဒီးနမ့ၢ်သူၣ်အုးသးအုးလၢတၢ်စၢဃာ်သ့ၣ်တဖၣ်အဃိန့ၣ် နထူၣ်ဖျဲးတသ့နီတဘျီဘၣ်. တနံၤညါအံၤ သူၣ်ခုသးခု သူၣ်ဖှံသးညီ စံးဘျုးစံးဖှိၣ် စံးထီၣ်ပတြၢၤကစၢ်လၢတၢ်ကီတၢ်ခဲအပူၤဒၣ်လဲာ်တက့ၢ်. အဂ့ၢ်ဒ်အံၤ, ကစၢ်ယွၤသ့တၢ်လၢာ်တုၤဒၣ်လဲာ် အကမၤထူၣ်ဖျဲးကွံာ်နၤလၢတၢ်ဒ်န့ၣ်သ့ၣ်တဖၣ်အပူၤသ့ဝဲ. အဃိသတးန့ၣ် သးခုလၢကစၢ်ယွၤအပူၤန့ၣ်တက့ၢ်. လံာ်လီၣ်ဖျါ အဆၢဒိၣ် 19 အဆၢဖိ 7, သူၣ်ခုသးခုလၢကစၢ်ယ့ၣ်ၡူးခရံာ်မုၢ်တနံၤန့ၣ် ပကကဲထီၣ်ဘၣ် ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, တလးမူးပိာ်မုၣ်အါတက့ၢ်ပထံၣ်သူၣ်ခုသးခု, တလးမူးပိာ်မုၣ်လၢအသူၣ်အုးသးအုးသုပတသ့ထံၣ်ဘၣ်. ဘၣ်ဆၣ်ဒီး ကစၢ်ယွၤဟ့ၣ်န့ၢ်ပှၤတၢ်ခွဲးတၢ်ယာ်ခီဖျိလၢပကကဲထီၣ်ဘၣ် ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်လၢမုၢ်တနံၤ ကစၢ်ယ့ၣ်ၡူးခရံာ်ကဟဲလီၤသဂၢၢ်ပှၤ ဒ်တလးမူးပိာ်မုၣ်သ့ၣ်တဖၣ်, ဒီးပကအိၣ်ဘၣ်ဒီးတၢ်သူၣ်ခုသးခုန့ၣ်လီၤ. ငါတို့သည် ဝမ်းမြောက်ရွှင်လန်းကြကုန်၊ ဂုဏ်တော်ကိုလည်း ချီးမွမ်းကြကုန်။ အကြောင်းမူကား၊ သိုးသငယ်မင်္ဂလာပွဲခံချိန် ရှိပြီ။ တၢ်ဆၢကတီၢ် တၢ်ကီတၢ်ခဲအါထဲလဲၣ်ထဲလဲၣ်ဘၣ်ဆၣ်ဒီး ပဘူၣ်ထီၣ် ဒီးကစၢ်ယ့ၣ်ၡူးခရံာ် အတလးမူးလၢအကဟဲအိၣ်ပှၤန့ၣ်လီၤ. လံာ်လီၣ်ဖျါအဆၢဒိၣ် 21 အဆၢဖိ 4, ဘုရားသခင်သည် သူတို့မျက်စိ၌ရှိသော မျက်ရည်ရှိသမျှကို သုတ်တော်မူတယ်။ နောက်တစ်ဖန် သေဘေးမရှိ၊ စိတ်မသာညည်းတွားခြင်းမရှိ၊ အော်ဟစ်ပင်ပန်းခြင်းမရှိ၊ အကြောင်းမူကား၊ ရှေးဖြစ်ဘူးသောအရာ ရွေ့သွားတယ်။ တၢ်ခဲလၢာ်အမၤဃူမၤတ့ၢ်သးလၢတၢ်ခဲလၢာ်ခဲဆ့န့ၣ် ဘၣ်တၢ်မၤဟါမၢ်ကွံာ်အီၤခဲလၢာ်ခဲဆ့, ဒီးပမဲာ်ထံမဲာ်နိလၢအလီၢ်လၢပမဲာ်သးအပူၤသ့ၣ်တဖၣ်န့ၣ် ကဘၣ်တၢ်ထီကွံာ်န့ၢ်ပှၤ ဖဲပကဲထီၣ်ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, ဖဲကစၢ်ယွၤအခီၣ်ထံးမဲာ်ညါ, ဒီးတၢ်အၢတၢ်သီ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤလၢပဘၣ်ကွၢ်ဆၢၣ်မဲာ်လၢဖဲအိၣ်ဖျဲၣ်ဒီးပဘၣ်ဟီၣ်တဂၤအံၤန့ၣ်, မုၢ်နံၤဝဲန့ၣ်န့ၣ် ကထူၣ်ဖျဲးထီၣ်ခဲလၢာ်ခဲဆ့ ဒီးပကဒိးန့ၢ်ဘၣ်က့ၤတၢ်သူၣ်ခုသးခုလၢကစၢ်ယွၤအပူၤန့ၣ်လီၤ. ထါစံးထီၣ်ပတြၢၤ 126 အဆၢဖိ 1 တုၤလၢ 3, ထါစံးထီၣ်ပတြၢၤ 126 အဆၢဖိ 1 တုၤလၢ 3, တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တနံၤတစုပထးခိၣ်ပှဲၤဒီးတၢ်နံၤတၢ်အဲၣ်ဒီးပဘျုးပှဲၤဒီးတၢ်သးဝံၣ်လီၤ. တနံၤတစုအဝဲသ့ၣ်စံးလၢပှၤကလုာ်တဖၣ်ကျါန့ၣ် ယွၤမၤတၢ်အဒိၣ်လၢအဂီၢ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ခဲအံၤန့ၣ် ပတၢ်အိၣ်မူဂဲၤလၢဟီၣ်ခိၣ်ချၢ မ့ၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကနၣ်တၢ်ဖှီၣ် ဘၣ်ဆၣ်ဒီးမ့ၢ်ဒၣ်တၢ်တစိၢ်တလီၢ်. လၢတၢ်န့ၣ်အဃိန့ၣ် မုၢ်တနံၤန့ၣ် တၢ်ကီတၢ်ခဲန့ၣ် ကကဲထီၣ်ဒ်သိးဒီးတၢ်မံမီၢ် ဖဲန့ၣ်နကထံၣ်သ့ၣ်ညါဝဲ ကစၢ်ယွၤမၤတၢ်အဒိၣ်လၢနဂီၢ် ဒီးနကသးခုဘၣ်လၢကစၢ်ယွၤအပူၤ လၢကစၢ်ယွၤမၤတၢ်အဒိၣ်လၢနဂီၢ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် လံာ်နဃ့မယၤအဆၢဒိၣ် 8 အဆၢဖိ 10 လဲၤတၢ် ဒီးအီၣ်တၢ်ဝံၣ်တၢ်ဆၢ သုတသူၣ်အုး သုတသးအုးတဂ့ၤ, ဒီးသးခုတက့ၢ်. အဂ့ၢ်ဒ်အံၤ, ကစၢ်ယွၤအတၢ်သူၣ်ခုသးခုန့ၣ်မ့ၢ်ပဂံၢ်ပဘါလီၤ. ပှၤလၢအသူၣ်ခုသးခုတကဲန့ၣ် အတၢ်ဂံၢ်တၢ်ဘါတအိၣ်ဘၣ်. ဒီးပမ့တမ့ၢ်ပှၤလၢအမၤသးခုကစၢ်ယွၤစ့ၢ်ကီးန့ၣ် ပတၢ်ဂံၢ်တၢ်ဘါတအိၣ်စ့ၢ်ကီးဘၣ်. လၢတၢ်န့ၣ်အဃိ တနံၤညါအံၤ ပကကွၢ်ဆၢၣ်မဲာ် မုၢ်နံၤမုၢ်သီလၢအကဟဲခီဖျိကဒီးဆူညါန့ၣ် ပလိၣ်ဘၣ်တၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါန့ၣ် ဟဲခီဖျိလၢကစၢ်ယွၤအအိၣ်, ဒီးကစၢ်ယွၤ အတၢ်ဂံၢ်တၢ်ဘါန့ၣ်မ့ၢ်လဲၣ်, တၢ်သူၣ်ခုသးခုလၢကစၢ်ယွၤအပူၤ လၢကျဲမ့ၢ်ကျဲတီသ့ၣ်တဖၣ်. ဒီးပသုတမ့ၢ်ပှၤလၢအဃုပတၢ်သူၣ်ခုသးခုလၢကျဲအတမ့ၢ်တတီမုၢ်ကပတဲတဝံၤလံ. တၢ်အီမူၤအီဘှီသ့ၣ်တဖၣ်, တၢ်ကလုာ်ကလိသ့ၣ်တဖၣ်, တၢ်မၤန့ၢ်ဟးမၤန့ၢ်ကလီပှၤတၢ်သ့ၣ်တဖၣ်တဂ့ၤ. မ့မ့ၢ်တခီ ပသူၣ်ခုသးခုလၢ တၢ်ကီတၢ်ခဲမ့ၢ်ဘၣ်ပှၤထဲလဲၣ်ထဲလဲၣ်ဘၣ်ဆၣ်ဒီး ပအိၣ်ဒီးပကစၢ်ယွၤ, ပအိၣ်ဒီးပတၢ်မုၢ်လၢ် လၢအဝဲမုၢ်တနံၤန့ၣ် ကဒုးကဲထီၣ်ပှၤလၢအတလးမူးပိာ်မုၣ်, ပမဲာ်ထံသ့ၣ်တဖၣ်တဘၣ်တၢ်ထွါကွံာ်န့ၢ်ပှၤခဲလၢာ်ခဲဆ့, ဒီး ပကအိၣ်ဘၣ်လၢကစၢ်ခီၣ်ထံးမဲာ်ညါ တၢ်လီၤစိၤလီၤဃာ်လၢအပှဲၤဒီးတၢ်သူၣ်ခုသးခုလီၤ. လၢဟီၣ်ခိၣ်ချၢမ့ၢ်တၢ်တစိၢ်တလီၢ်လီၤ. ပတၢ်ကွၢ်ဆၢၣ်မဲာ်မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး မ့ၢ်တၢ်တစိၢ်တလီၢ်လီၤ. လၢတၢ်န့ၣ်အဃိန့ၣ် ပကက့ၤအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါ မ့ၢ်တၢ်လီၤထူလီၤယိာ်. လၢတၢ်န့ၣ်အဃိန့ၣ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိန့ၣ် သုတလဲၤလီၤကွံာ်သုတၢ်အိၣ်မူအိၣ်ဂဲၤ ဒ်ပှၤတနီၤနီၤအသိးတဂ့ၤ. တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိန့ၣ် ဟးမၤကလုာ်ကလိၤ, ဟးကဲထီၣ်တၢ်ကလုာ်ကလိၤ, ဟးပြောင်းဆူန့ၣ်ဆူန့ၣ်, ပှၤဒ်န့ၣ်အသိးသ့ၣ်တဖၣ်န့ၣ် ကစၢ်ယွၤတဘၣ်သးဘၣ်. မ့မ့ၢ်တခီ လၢတၢ်နးတၢ်ဖှီၣ်အပူၤန့ၣ် သးခု, ကွၢ်ဆၢၣ်မဲာ်ဒူဒူ, သူၣ်ခုသးခုလၢကစၢ်ယွၤအပူၤတက့ၢ်. ဖဲန့ၣ်နကအိၣ်ဒီးတၢ်ဂံၢ်တၢ်ဘါအသီ လၢနကကွၢ်ဆၢၣ်မဲာ်မုၢ်နံၤမုၢ်သီ လၢအကဟဲကဒီးသ့ၣ်တဖၣ် အန့ၣ်မ့ၢ်ပတၢ်ဟ့ၣ်ဂံၢ်ဘါလိာ်သးလၢမုၢ်ဟါနၣ်ရံၣ်, ပတၢ်ဟ့ၣ်ဂံၢ်ဘါက့ၤပသူၣ်စၢ်သးဘီၣ် ပဖိဒံဖိသၣ်သ့ၣ်တဖၣ် လၢမုၢ်ဟါနၣ်ရံၣ်အံၤ အဂ့ၢ်ဒ်အံၤ, သုတမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်ဘၣ်. ဖိသၣ်လၢသရိာ်သ့ၣ်တဖၣ် အခီၣ်တုၤသီယၤအံၤ, ပှၤရဲၣ်န့ၣ် တမၤလိမၤဒိးဘၣ်တၢ်အီၣ်မံအီၣ်မံ, အိၣ် 12 နံၣ် အိၣ်ထဲလၢယၤလံအဂီၢ်, ပိာ်မုၣ်ဖိ, နသံကွၢ်အိၣ်လွံၢ်တီၤ, အန့ၣ်မ့ၢ်တထီၣ်ဘၣ်ဒံးဘၣ်. ပ တဲလၢလီသူၣ်အုးသးအုးသ့ဘၣ်ဆၣ်ဒီး ထီၣ် Sunday school ပျီၢ်အံၤ, ပှၤထီၣ် Sunday school ယကွၢ်န့ၣ် တနီၤအိၣ်လၢတက္ကသိုလ်ယဲ ဟဲထီၣ် Sunday school ပမၢရူလံာ်စီဆှံ ပမၢမၤ action စီ ဖိသၣ်ရဒံးန့ၣ်ကိးဂၤဒဲးလီၤ. အဝဲသ့ၣ်အိၣ်ဒီးတၢ်မုၢ်လၢ်လၢကစၢ်ယွၤအပူၤ သူၣ်ခုသးခုကဲအီၣ်မ့ၤအီထံဘဲ တဆူၣ်တစါဘၣ်. အန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါလၢပကကွၢ်ဆၢၣ်မဲာ် မုၢ်နံၤအကီအခဲလၢကဟဲဘၣ်ပှၤသ့ၣ်တဖၣ်န့ၣ်လီၤ. တယံာ်တမီၢ်, တယံာ်တမီၢ်, တသ့ယံာ်လၢၤဘၣ်. ပတၢ်ကီတၢ်ခဲကဟါမၢ်သပှၢ်တၢၢ်လီၤ. အၤမ့ၣ်. သုနာ်စရၣ်, တယံာ်တမီၢ် ပကထံၣ်န့ၢ်ဘၣ် တၢ်သူၣ်ခုသးခု တၢ်သူၣ်ဖှံသးညီလၢပတၢ်အိၣ်မူ တမ့ၢ်လၢပဃိဘၣ် လၢပဂ့ၢ်ဘၣ်ဘၣ်ဘၣ်. ခီဖျိလၢကစၢ်ယွၤမၤတၢ်အဒိၣ်လၢပဂီၢ် ဒီးပကသးခုဘၣ်လၢတၢ်မၤသ့ၣ်တဖၣ်အဃိ ပတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့န့ၣ် ပကသးပ့ၤနီၣ်အီၤဒ်တၢ်မံမီၢ်သ့ၣ်တဖၣ် ခီဖျိလၢကစၢ်ယွၤအဃိန့ၣ် မ့ၢ်ပတၢ်ဆၢဂ့ၤဆၢဝါဟ့ၣ်ဂံၢ်ဘါလိာ်ပသးလၢမုၢ်ဟါနၣ်ရံၣ်အံၤန့ၣ်လီၤ. တၢ်သးခုလၢကစၢ်ယွၤအပူၤန့ၣ် မ့ၢ်ပဂံၢ်ပဘါလီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. အၤမ့ၣ်.